Okay ဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲးနီၤ, တဂီၤညါအံၤဒုးထံၣ်လိာ်ကဒီးသးလၢတၢ်ကစီၣ် ဒီးကမ့ၢ်ဝဲတၢ်ကစီၣ်လၢအမုာ်တခါစ့ၢ်ကီးလီၤ. သနာ်က့ ဒ်တၢ်ကစီၣ်အသိးဒီး ယတဲဒ်တၢ်ကစီၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤလၢပဝဲပသ့ၣ်ညါထွဲဒုးအိၣ် တဲလိၤလိၤန့ၣ်, သ့ၣ်ညါထွဲနၢ်ပၢၢ်ထွဲ ဘၣ်ဆၣ်သနာ်က့ တၢ်ကစီၣ်လၢပကရၤလီၤဟီဒုးန့ၣ် ပဘၣ်မနုၤလၢကြၢးပာ်ဖျါ ဒီးတၢ်ဘံၣ်တၢ်ဘၢအဂီၢ်တကပၤဒုးန့ၣ် ပတပာ်ဖျါဘၣ်. ဒီးတၢ်လၢပပာ်ဘံၣ်ပာ်ဘၢစ့ၢ်ဖၣ်စ့ၢ်ကီးန့ၣ် တမ့ၢ်တၢ်လၢ အဝဲကဒုးအိၣ်ထီၣ်ပပှၤကလုာ်အတၢ်ကီတၢ်ခဲဒုးတမ့ၢ်ဘၣ်. ဒီးတမ့ၢ်စ့ၢ်ကီးတၢ်လၢ အတဘၣ်ဘျုးဘၣ်ဖှိၣ်လၢပပှၤကလုာ်အဂီၢ်ဘၣ်တမ့ၢ်ဘၣ်. သနာ်က့လၢပပှၤသုးမုၢ်သံၣ်ဘိ ပှၤဖီၣ်စုကဝဲၤအဂီၢ်သ့ၣ်တဖၣ်အီၤဒုးန့ၣ် တၢ်ကြၢးလၢပတပာ်ဖျါဘၣ် တၢ်ရဲၣ်တၢ်ကျဲၤဒ်လဲၣ် တၢ်အိၣ်သးဒ်လဲၣ် လၢတၢ်ကဟူးဂဲၤဒုးဝဲဒၣ်ဒုၣ်ဒါတပၤအဖီခိၣ်ဒ်လဲၣ်အီၤဒုးန့ၣ် ပသ့ၣ်ညါထွဲနာ်က့ ပတပာ်ဖျါခဲလၢာ်ဘၣ်. သနာ်က့ဒီးပကပာ်ဖျါဒၣ်တၢ်ဂ့ၢ်လၢ အဝဲလၢတၢ်ကစီၣ်ဟးထီၣ်ဝဲအသိးလီၤ. ထဲန့ၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်ဒီး ယဆိကမိၣ်လၢကီၢ်ပူၤတပၤန့ၣ် ကသ့ၣ်ညါနၢ်ပၢၢ်တၢ်ကအါန့ၢ်ဘၣ်ဒီး ကသ့ၣ်ညါလၢအမံၤ, ဒီးသနာ်က့တၢ်ကစီၣ်သ့ၣ်တဖၣ်ဒီး လၢကပၣ်ဃုာ်ဝဲလၢတၢ်ဂ့ၢ်တၢ်ကျိၤကပာ်တနီၤ သနာ်က့ဒီးတၢ်အိၣ်သးအဖီခိၣ်န့ၣ် ပှၤလၢအအိၣ်လၢနပၤဒီးကကနၣ်ထံဝဲဒီးကတယာ်ဝဲဒၣ်ဘၣ်လီၤတၢ်အိၣ်သးမ့ၢ်နီၤ. အဃိတၢ်န့ၣ်ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဟီဒုးန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်မ့ၢ်နီၤ BGF 1013 အသုးရ့ၣ်လၢပသ့ၣ်ညါဝဲဒၣ်မ့ၢ်နီၤ ဒီးဘိလၣ်ကၠဲအပှၤန့ၣ်နီၤ အဝဲသ့ၣ်နုာ်လီၤသကိးဒီး KNLA ပာ်ဖှိၣ်ထီၣ်သးဒီး KNDO ဒီး PDF တဖၣ်ဒီးထီၣ်ခးဝဲဒၣ်ကတၢၢ်တ့ၢ်သုးကလၢၤလံန့ၣ်လီၤ. တၢ်ထီၣ်ခးဝဲဒၣ်ဒီး မ့ၢ်တဲတၢ်ကတိၤလၢဒီး အဝဲဒၣ်ထီၣ်ခးဝဲဒၣ်န့ၣ် လၢမဟါကဒီးတနံၤညါလံမ့ၢ်နီၤ. အဃိန့ၣ် ပကလဲၤဆိတၢ်ဂ့ၢ်တၢ်ကျိၤတခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဟးထီၣ်ဝဲခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး BGF လၢကိးလီၤသးလၢ KNA ဖဲလၢ တၢ်မၤဝဲသုးတၢ်သိၣ်လိအပျၢ်အမိၢ် 14 ဘျီတဘျီန့ၣ် ဘၣ်မနုၤဃိလၢ BGF တဖုအံၤန့ၣ် အထၢအါထီၣ်သုးလဲၣ် တၢ်ဂ့ၢ်တခါ, ဒီးတၢ်ကစီၣ်အဖီခိၣ်ဒီး တၢ်ဂ့ၢ်ဒုးကဖျါတၢ်ကစီၣ်လီၤမ့ၢ်နီၤ. သနာ်က့ဒီးတၢ်ကစီၣ်လီၢ်ခံကတၢၢ်တခါန့ၣ်န့ၣ် လၢကၠဲၣ်ထိၣ်ကီၢ်ဆၣ်ဖဲပသ့ၣ်ညါဝဲအံၤကဘံၣ်သဝီ, ဒီးမီၤစိရိၤဆီလီၤဝဲဒၣ်အဝဲတၢ်ဆဲးကျိးအတၢၢ်လၢအမ့ၢ်ဝဲဒၣ် အဝဲဒၣ် ကိးဒၣ်လၢ အဝဲဒၣ်ခါန့ၣ်မ့ၢ်နီၤ အဝဲဒၣ်လၢ ထၣ်တ့ၢ် ကိးဒၣ်ဘၣ်ယၤ ထၣ်တ့ၢ် ကိးဒၣ်အဝဲတၢ်ဝးတၢၢ်တခါန့ၣ်န့ၣ် သုးမီၤစိရိၤကဒဲကဒဲဖဲန့ၣ် ခးလိာ်သးသံဝဲဒၣ်ယဲၢ်ဂၤတၢ်ဂ့ၢ်နီၤ, တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ်ဒွဲၣ်လိကီၢ်ဆၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤလၢဖဲဖၣ်ပူၣ်တၢ်ပၢတကပၤမ့ၢ်နီၤ. သနာ်က့မ့ၢ်ကွၢ်လၢပယီၤဒီးပယီၤကကွဲးလၢဖၣ်ပူၣ်ခယၤလီၤမ့ၢ်နီၤ. သနာ်က့အီၤဒီးလၢပကညီတကပၤဒီးမ့ၢ်ဝဲဒၣ်ဒွဲၣ်လိကီၢ်ဆၣ်, လၢပယီၤတၢ်ကွဲးဒီးမ့ၢ်ဝဲဒၣ်ဖၣ်ပူၣ်ကီၢ်ဆၣ်ဒံး ဘၣ်ဆၣ်သနာ်က့ဖၣ်ပူၣ်ဟီၣ်ကဝီၤတၢ်လီၢ်ဝဲန့ၣ်, ဒီးတၢ်လီၢ်ဟီၣ်ကဝီၤဝဲန့ၣ် သုးမီၤစိရိၤအသုးကလၢၤတၢ်လီၢ်လၢအမ့ၢ်ဝဲဒၣ် ကတၢၢ်တ့ၢ်ဒုးယၤရဲၣ်ကျဲၤနီၣ်ဂံၢ် 1 သုးကလၢၤန့ၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ် ဒီး BGF 1013 ဘိလၣ်ကၠဲအသုးရ့ၣ်အပှၤသ့ၣ်တဖၣ်ထီၣ်ခးဝဲဒၣ်လံန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် ဖၣ်ပူၣ်ဟီၣ်ကဝီၤ KNLA သုးက့နီၣ်ဂံၢ် 5 တၢ်ပၢကတၢၢ်တ့ၢ် သုးမီၤစိရိၤဒုးယၤဝဲၤလီၢ်နီၣ်ဂံၢ် 1 သုးကလၢၤန့ၣ် KNLA, KNDO သုးက့ 1 သုးက့ 5 ဒီး PDF, BPLA ဒီး BGF 1013 ဘိလၣ်ကၠဲအပှၤတဖၣ်နုာ်လီၤပာ်ဖှိၣ်အသးဒီးထီၣ်ခးသကိးဝဲဒၣ်သုးမီၤစိရိၤအသုးကလၢၤလံန့ၣ်လီၤ. တၢ်ဂ့ၢ်အံၤ ပှၤတၢ်ပၢၢ်ဆၢဖိသုးပာ်ဖှိၣ်ဟူးဂဲၤလၢဒုးယၤတၢ်မဲာ်ညါတဂၤစံးဝဲလီၤ. ဆၢကတီၢ်ဖဲလါဒံၣ်စဲဘၢၣ် 29 သီ 2024 အနံၤန့ၣ် တဲဝဲဒၣ်မ့ၢ်နီၤ တၢ်စးထီၣ်ဝဲဒုးယၤတၢ်ရဲၣ်တၢ်ကျဲၤ ဘၣ်တၢ်တီခိၣ်ရိၣ်မဲဝဲဒၣ်လၢ KNLA သုးက့နီၣ်ဂံၢ် 5 ဒီးပၣ်ဃုာ်စ့ၢ်ကီးဒီးသုးက့နီၣ်ဂံၢ် 1 ဒီး KNDO ဒီး BPLA ဒီး PDF ပှၤသ့ၣ်တဖၣ်လီၤ. တၢ်ဒုးစးထီၣ်တၢတၢတနံၤဝံၤအလီၢ်ခံ လါဒံၣ်စဲဘၢၣ်အသီ 30 အနံၤ 2024 န့ၣ် BGF 1013 ဘိလၣ်ကၠဲအသုးရ့ၣ်အပှၤတဖၣ်ဟဲဃီၤဝဲဒီဒူၣ်ဒီထၢ ဒီးတၢ်စုကဝဲၤပီးလီ ဒီးတၢ်အီၣ်တၢ်အီကျိချံပှၤသၣ်နၢၤနၢၤဝံၤဒီး ဟဲနုာ်လီၤဝဲဒၣ်လၢ KNLA အကျါဖီၣ်လီၤစုဒီး တဲဝဲဒၣ် နီၤလီၤသကိးဝဲဒၣ်ကျိချံပှၤသၣ်တၢ်အီၣ်တၢ်အီသ့ၣ်တဖၣ်ဝံၤ ထီၣ်ခးသကိးဝဲဒၣ်သုးမီၤစိရိၤသုးကလၢၤတပူၤဃီန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ ပှၤတၢ်ပၢၢ်ဆၢဖိသုးပာ်ဖှိၣ်တဖၣ်စံးကဒီးဝဲဒၣ် ဘိလၣ်ကၠဲစံးကဒီးဝဲဒၣ်လၢ တၢ်လိၣ်မ့ၢ်အိၣ်ဒီးတၢ်တိစၢၤတၢ်မၤစၢၤမ့ၢ်အိၣ်န့ၣ် ကစဲးမၤသကိးဝဲဒၣ် စးထီၣ်ခဲအံၤဒီးဆူမဲာ်ညါန့ၣ်လီၤ. တဲဝဲဒ်န့ၣ် ဘၣ်ဆၣ်မ့မ့ၢ်လၢ BGF အသုးရ့ၣ်လၢဘိမီၤဆံၣ်တီခိၣ်ရိၣ်မဲဝဲ 1014 တကပၤဒီး တၢ်ဟူးတၢ်ဂဲၤ တၢ်ဟဲပာ်ဖှိၣ်မၤသကိးတၢ်ဒုးတအိၣ်ဘၣ်. ဟီၣ်ကဝီၤတၢ်လီၢ်ဖဲန့ၣ် တၢ်သ့ၣ်ညါဝဲဒၣ်ဒ်ပသ့ၣ်ညါအသိး ဒီးသုးဝဲသုးရ့ၣ်န့ၣ် အိၣ်ဝဲဒၣ်ခံဘ့ၣ်လၢသုးက့ 5 သုးက့ 3, သုးက့ 5 သုးက့ 1 ဒီးသုးက့ 7 အဆၢဖဲန့ၣ် BGF သုးရ့ၣ်ခံဘ့ၣ်လၢအမံၤဒိၣ်ဝဲဒၣ်လၢ BGF 1014 ဒီး 1013, ဒီးမ့မ့ၢ် 1014 အသုးရ့ၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်မီၤဆ့ၣ် အသုးဒ့ခိၣ်န့ၣ် အမံၤစ့ၢ်ကီး အဘိၣ်မီၤဆ့ၣ် အသုးဒ့ခံ သုးဒ့ခိၣ်လၢအမံၤဒိၣ်န့ၣ် မ့ၢ်ဝဲဒၣ် ပိာ်တ့ဝ့ စ့ၢ်ကီးမံၤဒိၣ်ဝဲ, ဒီး ဘိၣ်သီပိာ်တ့ဝ့တကပၤန့ၣ် အအိၣ်ဝဲဒၣ်လၢ အဝဲဘိၣ်မီၤဆ့ၣ်သုးရ့ၣ်, ဒီးမ့မ့ၢ်လၢဘိၣ်လၢ်ကၠဲးအသုးရ့ၣ်အီၤဒ်န့ၣ် မ့ၢ်ဝဲဒၣ် 1013 သုးရ့ၣ်မ့ၢ်နီၤ. အဝဲန့ၣ်တၢ်ပာ်ဖှိၣ်မၤသကိးတၢ်ဒီးတၢ်ပၢၢ်ဆၢဖိ ဒီးနုာ်လီၤခးသကိးဝဲသုးမီၤစိရိၤလံ. ဒီးဘၣ်ဆၣ်သနာ်က့ မ့မ့ၢ်လၢဘိၣ်မီၤဆ့ၣ် အသုးရ့ၣ်တရ့ၣ်န့ၣ်ဟီဒ်န့ၣ် တၢ်ပာ်ဖှိၣ်မၤသကိးတၢ်ဒုးတအိၣ်ဒံးဘၣ်, တၢ်ဟူးတၢ်ဂဲၤအိၣ်ဒံးဝဲလၢ မီၤစိရိၤအဂီၢ်န့ၣ် ဟီၣ်ကဝီၤဖိတဖၣ်စံးစ့ၢ်ကီးဝဲဒၣ်န့ၣ်လီၤ. သုးမီၤစိရိၤ ကတၢၢ်တ့ၢ်ဒုးယၤဝဲၤလီၢ်နီၣ်ဂံၢ်တၢန့ၣ် မ့ၢ်တၢ်ရ့ဒိၣ်လၢဟီၣ်ကဝီၤဒုးယၤသုးတၢ်ဟူးတၢ်ဂဲၤအဃိ, သုးမီၤစိရိၤတကပၤ တအဲၣ်ဒိးပျၢ်စုပျၢ်ခီၣ်ဘၣ်ဒီး ဂုာ်ကျဲးစၢးတြီဆၢခီၣ်ဆၢဝဲ အသုးဟီၣ်ကဝီၤအံၤဒူဒူစ့ၢ်ကီးန့ၣ်လီၤ. တၢ်ဒုးကဲထီၣ်ဝဲဒၣ်ယံာ်ဝဲခံသီလံ. ဒီးတကပၤတခီဒ်န့ၣ် ဟီၣ်ကဝီၤတၢ်လီၢ်လၢအမ့ၢ်ဝဲမုၢ်တြီၤကီၢ်ရ့ၣ် ဒွဲၣ်လိကီၢ်ဆၣ်ဒီးဘုသူၣ်ကီၢ်ဆၣ်ဟီၣ်ကဝီၤတၢ်လီၢ်သ့ၣ်တဖၣ် ဖၣ်ပူၣ်တၢ်ပၢအံၤန့ၣ် KNLA သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲသုးကလၢၤအါဖျၢၣ်အကျါစ့ၢ်ကီး သုးကလၢၤခဲအံၤတဖျၢၣ်လၢအမ့ၢ်ဝဲကတၢၢ်တ့ၢ်သုးကလၢၤအံၤစ့ၢ်ကီးန့ၣ် မီၤစိရိၤဆှၢထီၣ်ဝဲအသုးအါအါဂီၢ်ဂီၢ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ်ကွဲးဝဲတုၤန့ၣ်လီၤ. ဒီးလၢပနၢ်ဟူဘၣ်လၢသမုၣ်သကိးတဲပၠးမ့ၢ်ဂ့ၤဒီး ဒီပုၢ်ဒီဝဲၢ်ခိၣ်နၢ်တနီၤတဲပၠးဝဲဒၣ်ဒီး တၢ်သ့ၣ် ကနၣ်ဒီးဂ့ၤလီၤ. သနာ်က့န့ၣ် တၢ်အိၣ်သးအဖီခိၣ်ခဲအံၤဒီး တၢ်လၢကလဲၤသးဆူမဲာ်ညါဒ်န့ၣ် အဆၢကဖျါထီၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ အဝဲန့ၣ်အီၤဒ်ဒီး အဝဲ ပသ့ၣ်ညါလၢပလၢ်ကၠၢ်ဒီးပာ်ဖျါထီၣ်သးလံ ဟူးဂဲၤလံမ့ၢ်နီၤ. အဝဲဟူးဂဲၤဝဲဒၣ်လံ. အဝဲလၢခိၣ်တိန့ၣ် ကစၢ်န့ၣ်သူၣ်အုးသးအုးဝဲလၢကဘံၣ်ကဝဲတလီၤဆီလၢၤဘၣ် ဟူးဂဲၤလံမ့ၢ်နီၤ. ဒီးဟူးဂဲၤဝဲလံ ဒီးပာ်ဖှိၣ်မၤသကိးတၢ်ဒီးထီၣ်ခးသကိးသုးမီၤစိရိၤလံန့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးတၢ်ကစီၣ်ဟးထီၣ်ဝဲတခါလၢ ဘိၣ်မီၤဆ့ၣ်သုးတကပၤနီၤ. သနာ်က့တၢ်ဂ့ၢ်ဝဲဒီးပတတဲလၢအထီဘၣ်နီၤ. သနာ်က့ဘိၣ်လၢ်ကၠၢ်ဟူးဂဲၤလံလီၤဒ်န့ၣ် တၢ်ဘျးစဲအိၣ်လီၤမ့ၢ်လၢမီၤဆ့ၣ်သုးန့ၣ်နီၤ. ခီပညီလၢတၢ်ရဲၣ်တၢ်ကျဲၤအဖီခိၣ်တကပၤဒ်လဲၣ်ဒ်လဲၣ်အံၤ ကမျၢၢ်လၢအနၢ်ပၢၢ်သ့ၣ်တဖၣ်ဒီးကနၢ်ပၢၢ်ဝဲလီၤ. သနာ်က့ဒီးတၢ်အိၣ်သးခဲလၢာ်ဒီးပတဲတသ့ဒံးဘၣ်. တၢ်ဂ့ၢ်အီၤဒ်န့ၣ် အဝဲခိၣ်တီန့ၣ်မ့ၢ်ဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ. BGF သုးခိၣ်ဆံၣ်သူးအီၤဒ်န့ၣ် တဲဝဲဒၣ်ဟ့ၣ်လီၤဝဲတၢ်ကလုၢ်လၢ မၢဝဲဒၣ်အသုးဖိလၢအထီၣ်တၢ်သိၣ်လိ ပျၢ်အသီတဖၣ်အံၤန့ၣ် လၢကလူၤစံယိအါထီၣ်ဝဲအသကိးသ့ၣ်တဖၣ် ကလူၤစံယိအါထီၣ်ဝဲအသမုၣ်သကိးသ့ၣ်တဖၣ်လၢကနုာ်လီၤကဲအါထီၣ် BGF အသုးန့ၣ်လီၤ. တၢ်ကစီၣ်န့ၣ်တဲဝဲဒ်အံၤ, ကညီဝၤဖီၣ်စုကဝဲၤကရၢတကရၢလၢအအိၣ်ဝဲလၢ သုးမီၤစိရိၤစုဒုၣ်စုတီၤအဖီလာ်လၢအမ့ၢ်တ့ၢ်ဝဲဒၣ်ကညီကီၢ်စဲၣ်ပူၤကီၢ်ဆၢ BGF တဖုအံၤ ဖဲအပူၤကွံာ်တယံာ်ဒံးဘၣ်န့ၣ် အဝဲသ့ၣ်ဆီတလဲက့ၤအမံၤကိးလီၤအသးလၢ ကညီဒီကလုာ်သုးမုၢ်ဒိၣ် KNA တဖုအံၤ ဖဲစးသီအတီၢ်ပူၤ မၤဝဲသုးတၢ်သိၣ်လိပျၢ်အမူး သုးနီၣ်ဂံၢ်ကအိၣ် 1500 ဂၤ ဟ့ၣ်ဝဲတၢ်သိၣ်လိလၢ 3 လါအတီၢ်ပူၤ မူတၢ်ရဲၣ်တၢ်ကျဲၤတၢ်သိၣ်လိပျၢ်ဝဲဒၣ် 14 ဘျီတဘျီ လၢပာ်ဖှိၣ် လၢတၢ်ပာ်ဖှိၣ်အါထီၣ်သုးတၢ်ဂ့ၢ်အံၤအဖီခိၣ်န့ၣ် အဝဲသ့ၣ်သုးသီ 1500 ဒုးထီၣ်ဝဲဒၣ်တၢ်သိၣ်လိလၢအမ့ၢ်ဝဲဒၣ် 14 ဘျီတဘျီ ခီပညီန့ၣ် စစ်သင်တန်းသစ် အပတ်စဉ် 14 ဒ်န့ၣ်မ့ၢ်နီၤ 14 ဘျီတဘျီအံၤ ခီပညီဒီး 3 လါအတီၢ်ပူၤန့ၣ်ဒီး ပကတဲလၢဂံၢ်ခီၣ်ထံးပတြီၤတၢ်သိၣ်လိဒ်လီၤမ့ၢ်နီၤ အဝဲန့ၣ်ဒီး တစိဘၣ်မ့ၢ်နီၤ 3 လါတီၢ်ပူၤန့ၣ်က့ၤ ဒီး KNU တၢ်မၤဝဲဒၣ်ဖဲ KNU ဖၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်လၢအမ့ၢ်ဝဲ KNLA သုးက့နွံတၢ်ပၢဟီၣ်ကဝီၤ ဖဲတကီသဝီ ဖဲ BGF သုးခိၣ်ဆံၣ်သူး အိၣ်ဝဲဒၣ်သဝီန့ၣ်လီၤ. တၢ်မၤဝဲမူတၢ်ရဲၣ်တၢ်ကျဲၤဘျီဝဲအံၤ ဖဲသုးတၢ်သိၣ်လိအပျၢ်အံၤ BGF လၢ ကိးလီၤအသးလၢအမ့ၢ်ဝဲ KNA အသုးခိၣ်ဆံၣ်သူးဒီးအပှၤဒိၣ်ထီတဖၣ်ဟဲဝဲ ဖဲဝ့ၢ်ပူၤ တၢ်ရဲၣ်တၢ်ကျဲၤဒီးကတိၤလီၤတၢ် စ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်အံၤ BGF KNA ဆံၣ်သူးစံးဝဲ ပဟီၣ်ကဝီၤပတၢ်လီၢ်တၢ်ကျဲ ပကဘၣ်ဂၢၤဃာ်ကဃုကယာ် ဟံးတၢ်ဘံၣ်တၢ်ဘၢအဂီၢ် ပလိၣ်ဘၣ်အါထီၣ်ဝဲသုးဂံၢ်ဘါအါအါဂီၢ်ဂီၢ်န့ၣ်လီၤ. ဒီးစံးကဒီးဝဲဒၣ် စံးကဒီးဝဲပှၤသုးဖိအသီတဖၣ်လၢအဟဲထီၣ်တၢ်သိၣ်လိဝံၤတဖၣ်အံၤန့ၣ် မ်နသုကက့ၤ ကဟးတဲဘၣ်သုသမုၣ်တခွါ သမုၣ်သကိးမ့ၢ်ဂ့ၤ လၢကဟဲကဲအါထီၣ်သုးအဂီၢ်န့ၣ် ကွဲန့ၢ်လွဲန့ၢ်တက့ၢ် တဲဝဲဒ်န့ၣ်မ့ၢ်နီၤ BGF သုးခိၣ်ဆံၣ်သူးစံးဝဲန့ၣ်လီၤ. ဆၢကတီၢ်လၢကဟဲ လၢအမ့ၢ်ဝဲဒၣ် လါ March လၢအမ့ၢ်ဝဲဒၣ် 2025 န့ၣ် တၢ်ကအိးထီၣ်ကဒီးဝဲသုးတၢ်သိၣ်လိအသီ 15 ဘျီတဘျီန့ၣ်လီၤ. သုးသီတဖၣ်အဂီၢ်မူဒါမ့ၢ်ဝဲ နီၢ်ကစၢ်ဟီၣ်ကဝီၤဒူသဝီတၢ်ဘံၣ်တၢ်ဘၢ ဟီၣ်ကဝီၤ တၢ်ဘံၣ်တၢ်ဘၢအဂီၢ်န့ၣ် သုးဂံၢ်ဘါလိၣ်အါထီၣ်ဝဲဒံးအဃိန့ၣ် သုးခိၣ်ဆံၣ်သူးတဲအါထီၣ်ဝဲဒၣ်န့ၣ်လီၤ. ဒီး BGF KNA ဆံၣ်သူးစံးကဒီးဝဲဒၣ် ခီဖျိ BGF အံၤ ပတအဲၣ်ဒိးအိၣ်ဝဲဒၣ်လၢ သုးမီၤစိရိၤစုဒုၣ်စုတီၤအဖီလာ်လၢၤဘၣ်ဒီး ပထုးဖးကွံာ်ပသး လီၤ. လီၤလီၤဆီဆီဒီး ပကအိၣ်ဂဲၤဆၢထၢၣ်က့ၤလီၤ. စီၤတဖုဒ်ကရၢဖီၣ်စုကဝဲၤတဖုအသိးလီၤ. ပဆီတလဲက့ၤ ပမံၤလၢ KNA န့ၣ်လီၤ. ပတဟံးလၢသုးမီၤစိရိၤအလါလဲလၢၤဘၣ်အမဲာ်ညါ ဒ်တဲတ့ၢ်ဝဲအသိး ဖဲအပျိးလဲအသးလၢ KNA အဆၢကတီၢ် ပကအိၣ်ဂဲၤဆၢထၢၣ်ဒ်တၢ်ကရၢကရိတဖုလၢတၢ်ဘၢၣ်စၢၤလီၤလီၤဆီဆီတဖုအအိၣ်န့ၣ်လီၤ. ပတမၤဘၣ်ထွဲပသးဒီးကရၢအဂၤ ဒုးယၤတၢ်ဟူးတၢ်ဂဲၤစ့ၢ်ကီးဘၣ်အဂ့ၢ် ဆံၣ်သူးစံးတ့ၢ်ဝဲစ့ၢ်ကီးလီၤ. ဘၣ်ဆၣ်ဆၢကတီၢ်ခဲအံၤ ကညီကီၢ်စဲၣ်အပူၤ KNLA, KNDO, PDF သုးပာ်ဖှိၣ်ဒီး သုးမီၤစိရိၤတဖၣ်ဘၢၣ်စၢၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အခါ တၢ်တထံၣ်ဝဲစ့ၢ်ကီးလၢ BGF တဖုအံၤနာ်က့ တၢ်ဟူးတၢ်ဂဲၤပာ်ဖှိၣ်မၤသကိးတၢ်ဒီးသုးမီၤစိရိၤတအိၣ်ဝဲအါအါစ့ၢ်ကီးလၢၤဘၣ်. ဘၣ်ဆၣ်သနာ်က့ ဘၣ်မနုၤအဃိ လိၣ်ဘၣ်ဝဲအသုးအါအါဂီၢ်ဂီၢ် လၢအဝဲသ့ၣ်အတၢ်ကဟုကယာ်ဟီၣ်ကဝီၤတၢ်ဘံၣ်တၢ်ဘၢအဂီၢ်လဲၣ်န့ၣ် ပှၤတဲယၤဝဲတဘၣ်ဘၣ်. ကဲထီၣ်ဝဲတၢ်ဆိကမိၣ်တခါလၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. သနာ်က့ဒီး တၢ်တခါဒီး ပှၤလၢအိၣ်လၢဟီၣ်ကဝီၤဖဲန့ၣ် တယာ်ဝဲဘၣ်လီၤ. လၢတၢ်ကစီၣ်ပူၤဒီးကွဲးဝဲဒ်လဲၣ်, တၢ်ကစီၣ်ပူၤတဲဝဲဒ်မ့ၢ်နီၤ. တၢ်ဂ့ၢ်အံၤ ဘၣ်ဃးဒီး BGF KNA တဖုအံၤ သုးဂံၢ်ဘါကဂ့ၤထီၣ် တၢ်ဘံၣ်တၢ်ဘၢကဂ့ၤထီၣ်အဂီၢ် စးထီၣ်ကတဲာ်ကတီၤပာ်ဝဲ သုးဂံၢ်ဘါအါအါဂီၢ်ဂီၢ်လံန့ၣ်လီၤ. ဒီးဂုာ်ကျဲးစၢးဟ့ၣ်ဝဲသုးတၢ်သိၣ်လိတဝီပူၤတဝီစ့ၢ်ကီးလီၤ. BGF အပှၤမၤသကိးတၢ်လၢတပာ်ဖျါမံၤဘၣ်တဂၤစံးဝဲဒ်အံၤလီၤ. တၢ်ဂ့ၢ်တၢ်ကျိၤအဖီခိၣ်ဒုးအိၣ်ဝဲကလုာ်ကလုာ်လီၤ. ဘၣ်ဃးလၢ BGF ဒီး KNA အဂီၢ်တၢ်ထၢအါထီၣ်သုးအံၤလီၤ. ဒီးသုးသ့ၣ်တဖၣ်တၢ်ရဲၣ်တၢ်ကျဲၤဒုးပတဲဖျါလၢခဲလၢာ်ဒုးတသ့ဘၣ်. သနာ်က့တၢ်လၢပနၢ်ပၢၢ်အီၤတခါလၢ ဒ်ပသ့ၣ်ညါအသိးစ့ၢ်ကီးန့ၣ် ဒုးယၤပၢဆှၢရဲၣ်ကျဲၤ ဒီးကျိဖးဒိၣ်တဖၣ်တၢ်ဟ့ၣ်ဝဲတၢ်သိၣ်လိဒိၣ်ဒိၣ်မုၢ်မုၢ်လီၤ. ပှၤလၢအကဲသုးလီၢ်လံၤတဖၣ်စ့ၢ်ကီး ဘၣ်တၢ်လူၤကွဲန့ၢ်အါထီၣ်ဝဲသ့ၣ်လီၤ. ပှၤသးစၢ်တဖၣ်အိၣ်အါထီၣ်ဝဲန့ၣ်လီၤ. တကးဒံးဘၣ် ဘၣ်ဃးဒီးတၢ်ကတူၢ်လိာ်ဝဲ KNA အတၢ်ကရၢကရိ ဒီးတၢ်ဒုးအိၣ်ထီၣ်အသီအံၤန့ၣ် BGF သုးရ့ၣ်တနီၤတူၢ်လိာ်ဝဲ ဒီးတနီၤန့ၣ် တအဲၣ်ဒိးတူၢ်လိာ်ဝဲဘၣ်အဂ့ၢ်စ့ၢ်ကီးအိၣ်ဝဲလီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ပဲာ်ထံနီၤဖးမ့ၢ်ဂ့ၤ, တၢ်ဆိကမိၣ်ဆိကမးသ့ၣ်တဖၣ်အိၣ်ထီၣ်ဝဲလၢ ပှၤအါဂၤအခိၣ်နူာ်အပူၤအိၣ်ဝဲအါအါဂီၢ်စ့ၢ်ကီးလီၤ. တၢ်ဂ့ၢ်အံၤ ဘၣ်ဃး BGF KNA ဒုးအါထီၣ်ဝဲအသုးအံၤ ဒ်တၢ်သ့ၣ်ညါတ့ၢ်ဝဲအသိး တဘျီတ့ၢ်အခါမ့ၢ်ဂ့ၤတုၤခဲအံၤ BGF KNA အခိၣ်ဆံၣ်သူး ဒီးတၢ်မၤအပှၤမၤသကိးတၢ်စှၤဂၤ လၢဘၣ်ဃးတၢ်ဖံးတၢ်မၤလၢတရူး mafia အပှၤသ့ၣ်တဖၣ်ဟဲဆီလီၤဝဲအဘီအမုၢ် online တၢ်ဖံးတၢ်မၤ, ကၠၢဖၠၣ်တၢ်ဖံးတၢ်မၤ, တၢ်မူၤတၢ်ဘှီးတၢ်တၤကျိၣ်တၤစ့ ပနံာ်တၢ်ကၤအသူတဖၣ်လၢတရူးထံဂုၤကီၢ်ဂၤ ဟဲနုာ်လီၤသူၣ်လီၤဆီလီၤဘီမုၢ်အံၤန့ၣ် အိၣ်ဆီလီၤအသးလၢကညီကီၢ်စဲၣ်အပူၤအံၤ ဟီၣ်ကဝီၤတဖၣ် BGF KNA တနီၤဟံးန့ၢ်ဝဲတၢ်ဘံၣ်တၢ်ဘၢအဂ့ၢ်အိၣ်ဝဲအဂ့ၢ်အဃိ မီၤဆံၣ်သူးဒီးအသကိးတဖၣ်အံၤ ထံဂုၤကီၢ်ဂၤအိၣ်ဒီးအတၢ်ရဲၣ်တၢ်ကျဲၤ တၢ်ဃ့ထီၣ်လၢတၢ်ကဟံးအီၤဂ့ၢ်ဝီ ကဖီၣ်အဝဲအဃိ တၢ်မူးတဖၣ်န့ၣ် အဝဲပတံထီၣ်အသးအဖီခိၣ်အါထီၣ်ဝဲရုၢ်ရုၢ်စ့ၢ်ကီးန့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီကီၢ်စဲၣ်အပူၤ ရၤမတံဝ့ၢ်ဟီၣ်ကဝီၤ လၢအမ့ၢ်ဝဲ ရၤမတံဟီၣ်ကဝီၤလၢအမ့ၢ် ရွှေကုက္ကို ဝ့ၢ်သီအပူၤ တရူး mafia လၢအဆီလီၤအဘီအမုၢ်တဖၣ် BGF KNA ဟံးန့ၢ်တၢ်ဘံၣ်တၢ်ဘၢအဃိ မံၤဟူသၣ်ဖျါဝဲလီၤရၢၢ်လီၤစၢၤဝဲလၢဟီၣ်ခိၣ်ဒီတဘ့ၣ်အပူၤန့ၣ် ဟီၣ်ကဝီၤအါဂၤပှၤသ့ၣ်ညါဝဲလီၤ. ဟီၣ်ကဝီၤလၢအမ့ၢ်ကလံၤစိး ယိၤဒိၣ်ကီၢ်စဲၣ်ဒီးတရူးကီၢ်စဲၣ်အဆၢတကပၤန့ၣ် တၢ်မၤတ့ၢ်ဝဲဒၣ် တၢ်တၤကျိၣ်တၤစ့ ဃဲအလီၢ် online ကၠၢဖၠၣ် ကသံၣ်မူၤဘှီးတၢ်မူၤတၢ်ဘှီးတဖၣ်န့ၣ် ပှၤလၢအဟံးတၢ်ဘံၣ်တၢ်ဘၢဒီးပှၤမၤသကိးတၢ်သ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်က့ၤဖီၣ်ဝဲဒၣ်ဝံၤ တရူးပှၤမၤတၢ်မ့ၢ်ဂ့ၤ ပှၤလၢမၤဘၣ်ထွဲအသးသ့ၣ်တဖၣ်န့ၣ် ဘၣ်တၢ်ဆှၢဝဲသ့ၣ်ဆူတရူးကီၢ်ဝံၤ တရူးအထံအကီၢ်ခိၣ်နၢ်သ့ၣ်တဖၣ်စ့ၢ်ကီး ဟံးန့ၢ်ကွံာ်ဝဲပှၤသ့ၣ်တဖၣ်အံၤဂ့ၢ်ဝီဒီး ဟ့ၣ်ဝဲတၢ်ကမၣ်ဒုးလီၤဝဲလၢဃိာ်ပူၤအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ်အဃိ လၢမီၤဆံၣ်သူးအဂီၢ်စ့ၢ်ကီး တၢ်ကိၢ်တၢ်ဂီၤအိၣ်ထီၣ်စ့ၢ်ကီးအဃိ တၢ်နာ်အီၣ်ဝဲသုးမီၤစိရိၤ လၢလၢပှဲၤပှဲၤတအိၣ်လၢၤဘၣ်အဖီခိၣ်ဒီး လၢအဝဲတကပၤဟီၣ်ကဝီၤစ့ၢ်ကီးန့ၣ် လၢတၢ်ဘံၣ်တၢ်ဘၢအဂီၢ်အဖီခိၣ်မ့ၢ်ဂ့ၤ, ဒီးတၢ်ဟံးန့ၢ်ဟီၣ်ကဝီၤတၢ်အိၣ်သးမ့ၢ်ဂ့ၤ, ဒုးအါထီၣ်ဝဲအသုးဂ့ၢ်ဝီတကပၤဃီဧါန့ၣ် တဲလီၤတံၢ်တသ့စ့ၢ်ကီးဘၣ်. သနာ်က့တၢ်ရဲၣ်တၢ်ကျဲၤလၢအဂၤဒီး ဒၢကညီဖီၣ်စုကဝဲၤအကျါ တၢ်မၤသကိးတၢ်အဖီခိၣ်စ့ၢ်ကီး ဘၣ်ဃးလၢဒုးယၤဂ့ၢ်ဝီစ့ၢ်ကီးနာ်က့ တၢ်အိၣ်သးအိၣ်စ့ၢ်ကီးအဃိ လၢကျဲဘိဘိန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤ ကဆၢတဲာ်အီၤဒုးကီဒံး ဘၣ်ဆၣ်သနာ်က့ ခါလၢကဟဲတၢ်အိၣ်သးသ့ၣ်တဖၣ်ကစဲးဖျါထီၣ်ဒ်လဲၣ်န့ၣ် ပကအိၣ်ခိးကွၢ်က့ၤလၢတၢ်ကစီၣ်လၢကဟးထီၣ်ဒီးတၢ်အိၣ်သးသ့ၣ်တဖၣ်အဘၢၣ်စၢၤန့ၣ် ဟီၣ်ကဝီၤပှၤဟီၣ်ကဝီၤဖိ BGF ခိၣ်နၢ်တပာ်ဖျါမံၤဘၣ်တဂၤန့ၣ် စံးဝဲစ့ၢ်ကီးန့ၣ်လီၤ. အဝဲန့ၣ်ဒုး အိၣ်ကျဲခံဘိလီၤ မ့ၢ်နီၤ ဘူၣ်ဒီးဝဲၢ်နီၤ တဲညီလိၤလိၤ မ့မ့ၢ်လၢ ကညီဖိအဂီၢ်ဒုးသုးသီဒီးကဂ့ၤလီၤ. လၢတၢ်ကဒုးလီၤပှီၢ်သုးမီၤစိရိၤအဂီၢ် မ့ၢ်ဘၣ်သဘုၣ်မၤသကိးတဂ့ၤ, မ့ၢ်လၢခံဘိတဘိအဂီၢ်ဒုးဒီး ကမ့ၢ်ဝဲလၢပနံာ်တၢ်ကၤသူအဂီၢ်ဒုး တဂ့ၤဝဲလၢအဂီၢ်ဘၣ်န့ၣ်မ့ၢ်နီၤ ပကတဲထဲန့ၣ်လီၤ. ပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဘၣ်ဃးဝဲဒၣ်လၢ အဝဲသုးက့တၢဟီၣ်ကဝီၤပူၤ သုးမီၤစိရိၤကဒဲကဒဲခးလိာ်သးသံဝဲယဲၢ်ဂၤတၢ်ဂ့ၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် KNU အဝဲဒူသထူၣ်ကီၢ်ရ့ၣ်မ့ၢ်နီၤ. KNU ဒူသထူၣ်ကီၢ်ရ့ၣ်နီၤ ဒီးကွဲးလီၤတၢ်ကစီၣ်ဝံၤဒီး အဝဲလီၤမၤစၢၤဝဲလဲၤဝဲဒၣ်နီၤ. အီၤလၢ မ့ၢ်ဝဲလၢဒီးအိၣ်ဖဲလီၤနီၤ KNU ဒူသထူၣ်ကီၢ်ရ့ၣ်အပူၤန့ၣ် တၢ်သ့ၣ်ညါဝဲဒၣ်လၢမ့ၢ်နီၤ အဝဲ ဆၢကတီၢ်ဟီဒ်န့ၣ် မ့ၢ်ဝဲဒၣ်ဖဲလါ August, လါ December, sorry, လါ December 20, လါ December မ့ၢ်ဝဲဒၣ်လါ December 28 သီအနံၤန့ၣ် တဲဝဲဒၣ်မ့ၢ်နီၤ ဖဲ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်အကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 3 သုးရ့ၣ် 3 အတၢ်ပၢဟီၣ်ကဝီၤန့ၣ် ဖဲအံၤကဘံၣ်သဝီအကပၤန့ၣ် ကိးဒၣ်လၢ မိုင်တဲန် မိုင်တဲန် ကလီၤဝါကိး မိုင်တဲန် တၢ်ဆီထီၣ် microwave အတၢ်တၢ်ခါန့ၣ် မိုင်တဲန် တၢ်ဝါအတၢၣ် အဝဲသုးမီၤစိရိၤအသုးကလၢၤဖဲဖဲန့ၣ် သုးမီၤစိရိၤသုးဖိကဒဲကဒဲခးလိာ်အသးအဃိသံဝဲဒၣ်ယဲၢ်ဂၤန့ၣ်လီၤ. တကးဒံးဘၣ် ဖဲသုးကလၢၤပူၤန့ၣ် သုးမီၤစိရိၤအသုးခိၣ်ပတြီၤတဂၤဒီးအပှၤတဂၤ စူးဒီးတၢ်စုကဝဲၤဒီးဃ့ၢ်ပူၤဖျဲးအသးလံန့ၣ်လီၤ တဲဝဲဒၣ်. တၢ်ကဲထီၣ်သးမ့ၢ်ဝဲဒၣ်ဖဲလါ December 29 သီအနံၤ 2024 နီၤ ဟါလီၤခီ 4 နၣ်ရံၣ်အဆၢကတီၢ် တမ့ၢ် 28 သီဘၣ်နီၤ 29 သီ 2024 နံၣ် ဟါလီၤခီ 4 နၣ်ရံၣ်အဆၢကတီၢ်န့ၣ် ကၠဲၣ်ထိၣ်ကီၢ်ဆၣ် အံၤကဘံၣ်သဝီအကပၤလၢအမ့ၢ်ဝဲဒၣ် မိုင်တဲန် တၢ်ဝါတၢ် အတၢၣ် တၢ်ဆီလီၤဝဲ မီၤစိရိၤအသုးကလၢၤဖဲန့ၣ် သုးမီၤစိရိၤသုးဖိတဖၣ်တၢ်တဲအါလိာ်သးကဒဲကဒဲကဲထီၣ်ဝဲဒီး တၢ်ထိလိာ်သးတီလိာ်သးကဲထီၣ်ဝဲအခါ သုးမီၤစိရိၤအသုးဖိအကျါတဂၤဟံးန့ၢ်ဝဲကျိဒီး ခးဝဲအသကိးတဖၣ်အဃိသံဝဲဒၣ်တဘျီဃီယဲၢ်ဂၤန့ၣ်လီၤ. အဝဲခးဝဲအသကိးဝံၤ အဝဲဝံထီၣ်ကဒါဒီးကျိအသီခံခိၣ်ကဒီး ဒီးခဲလၢာ်န့ၣ် စိာ်ထီၣ်ဝဲကျိသၢခိၣ်ဒီး အဝဲ သုးဂီၤကၢ်သ့ၣ်တဖၣ် ခီပညီ equipment သ့ၣ်တဖၣ်ဝံၤလီၤလၢလၢပှဲၤပှဲၤဝံၤ အသုးခိၣ် သုးပတြီၤသုးခိၣ်ဖိတဂၤစ့ၢ်ကီး စိာ်ထီၣ်ဒီးကျိဖုၣ်တခိၣ် ဒီးကျိထီတခိၣ်ဝံၤ အဝဲသ့ၣ်ခံဂၤအံၤပိာ်ထီၣ်လိာ်အခံဒီးစံၣ်ဖျိးဝဲဒၣ်လံန့ၣ်လီၤ. စးထီၣ်ဖဲန့ၣ်ဝံၤ အဝဲသ့ၣ်ဃ့ၢ်ထီၣ်ဝံၤလဲၤတုၤဖဲလဲၣ်က့ၤတုၤဖဲလဲၣ်န့ၣ် တုၤလၢခဲအံၤ တၢ်တသ့ၣ်ညါဒံးပရၢပစၢၢ်နီတမံၤဒံးဘၣ်. လၢတၢ်ပၢၢ်ဆၢဟီၣ်ကဝီၤဖိတကပၤနာ်က့ တဲဝဲဒၣ်ပှၤခံဂၤန့ၣ်အီၤဒုး ပတနၢ်ဟူဒံးဘၣ် လဲၤတဟဲပၢၢ်ထီၣ်စ့ၢ်ကီးလၢပအိၣ်ဒံးဘၣ်. ဘၣ်ဆၣ်ဖဲလါ December အသီ 30 2024 ဂီၤခီန့ၣ် သုးမီၤစိရိၤအသုးတဖၣ် ဟဲတုၤအါထီၣ်ကဒီးဝဲဒၣ်ဖဲတၢ်ကဲထီၣ်သးအလီၢ်န့ၣ် ဒီးသုးကါယဲၢ်ခိၣ် ဟးဆၣ်တၢ်ဝးဝးလီၤ. ဒီးသဝီဖိတဂၤစံးစ့ၢ်ကီးဝဲဒၣ်လၢ ကမ့ၢ်ဝဲဒၣ်လူၤက့ၤအပှၤသ့ၣ်တဖၣ်န့ၣ်လီၤ. ဟဲဆၣ်တၢ်တုၤဝဲဒၣ်လၢ သ့းစယၣ်ဟီၣ်ကဝီၤတကပၤစ့ၢ်ကီးလီၤ. ဖဲအ့ကဘံၣ်သဝီကပၤန့ၣ် သုးမီၤစိရိၤထီထီၣ်ဃာ်ဝဲဒၣ် မိုင်တဲန် တၢ်ဝးအတၢၣ်အံၤန့ၣ် မ့ၢ်ဝဲဒၣ် သုးမီၤစိရိၤတဖၣ်သူဝဲလၢတၢ်ဆဲးကျၢဆဲးကျိးလီကျိၤဖးဒိၣ်အတၢၣ်အဃိ သးအုးဝဲလၢပှၤတၢ်ပၢၢ်ဆၢဖိသ့ၣ်တဖၣ်ကမၤဟးဂီၤအဝဲသ့ၣ်အတၢ်န့ၣ်ဒီး စးထီၣ်ဖဲမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ဆှၢလီၤအါထီၣ်ဝဲအသုးသ့ၣ်တဖၣ်လၢဟဲခိးဝဲတၢ်ဘံၣ်တၢ်ဘၢဖဲတၢၣ်ဝဲအံၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤလၢကဆဲးလဲၤအသးန့ၣ် တၢ်ကစဲးပာ်ဖျါက့ၤလၢခံတပတီၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်နီၤ ဒီပုၢ်ဒီဝဲၢ် ဒီးတၢ်ခဲလၢာ်မ့ၢ်နီၤ သနာ်က့ဒီး တၢ်လၢပှၤကညီအံၤ ဟီၣ်ခိၣ်ချၢန့ၣ် အသူၣ်အသးန့ၣ် တဂၤတဂၤတဒ်သိးဘၣ် ဒီပုၢ်ဒီဝဲၢ်မ့ၢ်နီၤ သးတနီၤနီၤတၢ်ဆီတလဲအိၣ် သးတနီၤနီၤန့ၣ် အဝဲလၢသူၣ်က့သးလၢဒ်လဲၣ် ပတသ့ၣ်ညါဘၣ်အဃိန့ၣ် ပမ့ၢ်က့ၤကွၢ်ကဒါက့ၤ လၢပကညီဖီၣ်စုကဝဲၤအကျါန့ၣ် တၢ်တအါဒံအါဂၤဒီးနီၤ တနီၤနီၤဒုးသူၣ်ကလီၤသးကလီၤလၢကညီတကိး တနီၤနီၤသန့ၤအသးလၢတၢ်အိၣ်သးအဖီခိၣ် တနီၤနီၤကန့ၢ်အသးလၢဟံၣ်ဖိဃီဖိတၢ်လိၣ်ဘၣ်တၢ်အီၣ်တၢ်အီအဖီခိၣ်မ့ၢ်ဂ့ၤ ဒီးတနီၤသန့ၤအသးလၢတၢ်လိၣ်ဘၣ်မဲာ်သၣ်လီၢ်ကဝီၤလီၢ်လးဒ်န့ၣ်ဒီးအိၣ်ဝဲစ့ၢ်ကီး လၢကျဲဘူးဘူးကလုာ်ကလုာ်မ့ၢ်နီၤ တၢ်လၢဟီၣ်ကဝီၤအံၤ တနီၤနီၤအဲၣ်ဒိးထူးတီၤ တနီၤနီၤန့ၣ် အဲၣ်ဒိးအိၣ်ယိယိဖိ တနီၤနီၤဒီးအဲၣ်ဒိး ကဲခိၣ်ကဲနၢ်ဒ်န့ၣ်အိၣ်ကလုာ်ကလုာ်လီၤ ဟီၣ်ခိၣ်ဖိမ့ၢ်နီၤ အလၢအပှဲၤအလီၤတံၢ်လီၤဆဲးလၢဘၣ်ဂီၢ်ဖီဒ့န့ၣ် တလၢပှဲၤဒီးပှၤကိးဂၤဒဲးဘၣ် ဒီပုၢ်ဒီဝဲၢ်နီၤ အဃိတၢ်ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်လီၤတိၢ်လီၤဆီလၢအဂၤတမံၤမံၤ လၢပကညီဖိတၢ်အိၣ်သးအကျါဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုလီၤ. ဂီၤလၢအဂ့ၤကိးဂၤဒဲးနီၤ. တနံၤညါဒုးလၢဂီၤခီတပၤဒ်ပာ်လီၤတၢ်ကစီၣ်ဝံၤလံ ဆိကမိၣ်ခဲမဟါဒ်ပာ်လီၤတချုးလၢၤဘၣ် လဲၤက့ၤတၢ်ဖံးတၢ်မၤလီၤ. ဒီးမနုၤဃိလဲၣ် မုၢ်ဆါကမံဒီနံၤကျၢၤမ့ၢ်နီၤ တၢ်မၤပ့ၤအဃိန့ၣ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် bye bye ထံၣ်လိာ်က့ၤသးလၢတၢ်ကစီၣ်လၢခံကဒီးမ့ၢ်နီၤ.